ဂီၤနံၤဟါနၤလၢအဂ့ၤ, ယဘီကလူး လၢဟီၣ်ခိၣ်ချၢကီၢ်ပူၤကီၢ်ချၢခဲလၢာ်, ခိၣ်နၢ်သရၣ်သမါ လၢအဲၣ်အပှၤကလုာ် ဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ပဲာ်ထံနီၤဖး တၢ်အိၣ်သး ဒီးဟ့ၣ်တၢ်ကတိၤအဒိ တဆံးတက့ၢ်, ဒီးယတၢ်ပဲာ်ထံနီၤဖးတခါအံၤ, ဒီးယတၢ်ကတိၤဟ့ၣ်တၢ်အဒိတဆံးတက့ၢ်, ဖဲလၢတကတီၢ်ညါအံၤ လၢတဘျီညါအံၤန့ၣ် ဝံသးစူၤဒီး စဲန့ၢ်ဘၣ်လိာ်သး, ဆှၢန့ၢ်ဘၣ်လိာ်သးလၢတဂၤဝံၤတဂၤ တဂၤဝံၤတဂၤ, ဒ်သိးကသ့ပဲာ်ထံနီၤဖးတၢ်, ကသ့နီၤဖးတၢ်အဒူၣ်အဆၢတၢ်ဘၣ်ဒီးတၢ်ကမၣ်, ဒ်သိးနီၤဖးဝဲကဘၣ်အဂီၢ်, ဝံသးစူၤစဲန့ၢ်ဘၣ်လိာ်သး, မ့ၢ်တၢ်ဃ့ကညး လၢပှၤကမျၢၢ်သ့ၣ်တဖၣ် ကသ့ၣ်ညါဘၣ်တၢ်အိၣ်သးအဂီၢ်န့ၣ်လီၤ. ဒီးတကတီၢ်ညါတၢ် တၢတခါလၢယအဲၣ်ဒိးတဲဃီန့ၣ် မ့ၢ်ဝဲဒၣ်ဘၣ်ဃးဒီး တၢ်ကစီၣ်တခါ လၢဘၣ်ဃးဝဲဒီး သုးက့တၢတုၤလၢသုးက့နွံအ KNDO အသုးရ့ၣ်ခိၣ်သ့ၣ်တဖၣ်အတၢ်ပာ်ဖျါ ဘၣ်ဃးဒီး တၢ်လဲၤကျဲခါဆူညါန့ၣ် အဝဲသ့ၣ် ကလဲၤဒၣ်ဝဲဒ်သိးဒီး အဝဲန့ၣ် လခသ ဂၤဝခ ဝံၤဒီး သးဝခ အတၢ်နဲၣ်လီၤလီၤ. တၢ်လၢ လခသ အခီပညီန့ၣ် လခသ န့ၣ် အဝဲကဲဝဲဒၣ်လီၢ်ခၢၣ်သး, ဂၤဝခ ခီန့ၣ် အကဲဝဲဒၣ် ဂုၤသး ဝဲၤလီၢ်ခိၣ်သ့ၣ်, သးဝခ ခီန့ၣ် ကဲဝဲဒၣ်သုးဝဲၤလီၢ်ခိၣ်သ့ၣ်, ကလဲၤဝဲဒ်သိးဒီး လီၢ်ခၢၣ်သး အတၢ်နဲၣ်လီၤ, အတၢ်ဖီၣ်ပျံၤ, အတၢ်ပၢဆှၢအဖီလာ်, အဝဲသ့ၣ်ကလဲၤဝဲဒ်န့ၣ်အသိးလီၤ. ပှၤလၢအပာ်ဖျါထီၣ်တၢ်တဂၤလၢတၢ်ကစီၣ်ဝဲန့ၣ်ခီန့ၣ် အကလုၢ်န့ၣ် ယကနၣ်သီၣ်လီၤဂာ်ဘၣ်ယၤလၢ ယဆိကမိၣ်လီၤမး တမ့ၢ်လၢယဘၣ်ဂၢၢ်ဘၣ်ကျၢၤဘၣ်, အကလုၢ်န့ၣ်သီၣ်လီၤဂာ်ဘၣ်ယၤလၢသရၣ်ဝါခုၣ်အကလုၢ် ဒီးသရၣ်ဝါခုၣ်န့ၣ်မ့ၢ်ပှၤတဂၤလၢအဲၣ်အပှၤကလုာ်လီၤ. ဘၣ်မနုၤလဲၣ်, လၢအပူၤကွံာ် ယထံၣ်ဘၣ်လၢတဲလီၤတၢ်လၢတၢ်ကစီၣ်သန့ပူၤမ့ၢ်ဂ့ၤ, အိၣ်ဖှိၣ်လၢ Zoom ပူၤမ့ၢ်ဂ့ၤ, တၢ်ဟူးတၢ်ဂဲၤဒီးတၢ်စံးတၢ်ကတိၤခဲလၢာ် ဒီးတၢ်ပာ်သူၣ်ပာ်သးခဲလၢာ် မ့ၢ်ပှၤတဂၤလၢအဲၣ်အပှၤကလုာ်လီၤ. လၢတၢ်န့ၣ်အဃိန့ၣ်ဒီး လၢအတၢ်ပာ်လီၤဝဲဒၣ်တၢ်ကစီၣ်အကလုၢ်တဘျီ မ့မ့ၢ်ဘၣ်ဖုးအီၤသၢပျၢၤဃီဒီး တမ့ၢ်လၢယပာ်ဒ့ၣ်ပာ်ကမၣ်အီၤဒ်တမ့ၢ်ဘၣ်, ပကသ့ပဲာ်ထံနီၤဖးသကိး, ပကဒိလီၤအီၤဒ်လဲၣ် မၤသးဒ်သိးဒီးအဝဲဒၣ် တၢ်တံာ်တၢ်ဘိသ့ၣ်တဖၣ်န့ၣ် အိၣ်လၢဒၣ်ဟီၣ်ခိၣ်လာ်န့ၣ် ပတထံၣ်ပတသ့ၣ်ညါဘၣ် အကကဲမနုၤအတံၢ်လဲၣ် ပတသ့ၣ်ညါဘၣ်. ခီဖျိလၢအဝဲပာ်ဖျါထီၣ်န့ၢ်ပှၤတၢ်အိၣ်သးတခါဝဲန့ၣ်အဃိဒီး မၤသးဒ်သိးဒီး တၢ်တံာ်တၢ်ဘိလၢအအိၣ်လၢဟီၣ်ခိၣ်လာ်သ့ၣ်တဖၣ်န့ၣ် အဝဲခွဲးဖျါထီၣ်န့ၢ်ပှၤ ခူၣ်ဖျါထီၣ်န့ၢ်ပှၤဒီး ပသ့ၣ်ညါဘၣ်. ပကွၢ်အီၤလီၤဂာ်လၢတၢ်မနုၤအတံၢ်လဲၣ် တၢ်တံၢ်မနုၤလဲၣ် ပကွၢ်ပသ့ၣ်ညါ. အန့ၣ်န့ၣ်ဒီး ဒီးသန့ၤထီၣ်က့ၤသးလၢပှၤကွၢ်တၢ်ဖိသ့ၣ်တဖၣ် ကကွၢ်ဝဲလီၤဂာ်လၢမနုၤအတံၢ်လဲၣ်. မ့မ့ၢ်ဒ်သိးလၢ ပှၤလၢအပဲာ်ထံနီၤဖးတၢ်ဘၣ် မ့မ့ၢ်ဒ်သိးယၤယနီၢ်ကစၢ်ဒီး ယဲဒုးယသ့ၣ်ညါလံ အဝဲ သုးက့တၢတုၤလၢသုးက့နွံအ KNDO အသုးရ့ၣ်ခိၣ်သ့ၣ်တဖၣ် အတၢ်ပာ်သူၣ်ပာ်သးဒီးအတၢ်လဲၤကျဲအတၢ်အိၣ်ဆၢထၢၣ်ဒုး မ့ၢ်ဒၣ်တၢ်အိၣ်လၢဝဲဒၣ် KNU NCA အခိၣ်နၢ်သ့ၣ်တဖၣ်အတၢ်တီခိၣ်ရိၣ်မဲအဖီလာ်လီၤ. ပသ့ၣ်ညါအီၤဒ်န့ၣ် ပာ်ဖျါထီၣ်ဝဲသ့ၣ်ဖျိဖျိဖျါဖျါဒ်န့ၣ် ဒီးယတပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ် ဒီးခိၣ်နၢ်ယပာ်လုၢ်ပာ်ပှ့ၤကိးဂၤဒဲးလီၤ. ဒီးလၢခိၣ်နၢ်န့ၣ်အိၣ်ဒီးအဝဲ မၤလၢပှဲၤအမူအဒါ ဒ်သိးဒီးအဝဲသ့ၣ်ဟဲနုာ်လီၤမၤတၢ်ပၢၢ်ဆၢန့ၣ် ဟဲအၢၣ်လီၤသးလၢထံကီၢ်ဒီးပှၤကလုာ်အဂီၢ် အၢၣ်လီၤသးလၢနီၣ်တယၢ်အဖီလာ် လၢကတီဒီးအပှၤကလုာ် ကတီဒီးအတၢ်ဖံးတၢ်မၤ နာ်က့ဒီးတၢ်လၢအဂၤတခါလၢယဘၣ်ယိၣ်န့ၣ် မ့မ့ၢ်ဘၣ်ဖုးလၢ ခိၣ်နၢ်သ့ၣ်တဖၣ်မ့ၢ်ထီၣ်ဘၣ်ဖုးဒီးသုးဒီးကျိၣ်ဒီးစ့သၢပျၢၤဃီဒီး တၢ်လၢယအဲၣ်ဒိးတဲဃီန့ၣ် မ့ၢ်သုးကလီၤကီ ကျိၣ်ဖိစ့ဖိ တၢ်ထူးတၢ်တီၤ ဒိၣ်န့ၢ်ဒံးသုးလီၤကီသုးပှၤကလုာ်ဧါန့ၣ် ယအဲၣ်ဒိးဟ့ၣ်ဒီးယတၢ်သံကွၢ်ယၤန့ၣ်မး. မ်တၢ်သုတမ့ၢ်လၢ ပှၤဟ့ၣ်သုဒီးကျိၣ်ဖိစ့ဖိဒီး သုသးပ့ၤနီၣ်ဝဲသုပှၤကလုာ်တဂ့ၤန့ၣ် ယအဲၣ်ဒိးတဲ ဘၣ်သုးဒုးန့ၢ် ပာ်လုၢ်ပာ်ပှ့ၤသုးကိးဂၤဒဲးလီၤ. KNDO မ့ၢ်ဂ့ၤ KNLA မ့ၢ်ဂ့ၤ ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ သုမ့ၢ်ဒၣ်ပပှၤကလုာ်ဒ်သိးသိးလီၤ. တၢ်လၢယအဲၣ်ဒိး ဟဲပာ်ဖျါထီၣ် ပဲာ်ထံနီၤဖးဖျါထီၣ်န့ၢ်ပှၤကမျၢၢ်သ့ၣ်တဖၣ်န့ၣ် မ့ၢ်တၢ်ဒ်န့ၣ်လီၤ. ပှၤတနီၤနီၤဒ်ကထံၣ်ဝဲလၢသရၣ်ဝါခုၣ် အဝဲ ကမ့ၢ်မတၤတဂၤလဲၣ် အိၣ်ဖဲလဲၣ်တကပၤလဲၣ်. မ့မ့ၢ်ယၤယနီၢ်ကစၢ်ဒၣ်ယဲန့ၣ် ယပဲာ်ထံနီၤဖးအီၤလၢ အဝဲဟဲပာ်ဖျါထီၣ်န့ၢ်ပှၤတၢ်အိၣ်သး ပသ့ၣ်ညါဘၣ်ခိၣ်နၢ်သ့ၣ်တဖၣ်န့ၣ် အတၢ်အိၣ်သး အတၢ်ပာ်သူၣ်ပာ်သး မ့ၢ် အိၣ်ဖဲလဲၣ်တပၤလဲၣ် ဒီးမတၤဖီၣ်ပျံၤအီၤလဲၣ် ဒီး အတၢ်မိၣ်န့ၢ်သးလီ ဒီးအတၢ်အိၣ်ဆၢထၢၣ်န့ၣ် အိၣ်ဆၢထၢၣ်ဝဲဖဲလဲၣ်တပၤလဲၣ်န့ၣ် အဝဲန့ၣ် အိၣ်ဖျါဝဲလၢတၢ်န့ၣ်အဃိဒီး မၤသးဒ်သိးဒီး အဝဲဟဲခူၣ်ဖျါထီၣ်န့ၢ်ပှၤတၢ်ဒ်သ့ၣ်တဖၣ် လၢ ဟီၣ်ခိၣ်အဖီခိၣ်ဒီး ပကကွၢ်လီၤဂာ်အီၤလၢတၢ်ဒ်မနုၤလဲၣ်န့ၣ် ဒီးသန့ၤထီၣ်က့ၤသးလၢပှၤလၢအကကွၢ်တၢ်လၢကလံၤကျါဒီး ကနၣ်တၢ်ကစီၣ်သ့ၣ်တဖၣ်အစုပူၤလီၤ. ဒီးတၢ်လၢအဂၤတခါခီန့ၣ် ယသးအိၣ် ဟ့ၣ်ထီၣ်ဝဲဒၣ်ယတၢ်ထံၣ်ဘၣ်ဃးဒီးပှၤသူၣ်က့သးပှၢ်လၢပျၢၤသ့ၣ်တဖၣ်အတၢ်ကတိၤဒိ, ပှၤသးပှၢ်လၢပျၢၤသ့ၣ်တဖၣ်န့ၣ် ကတိၤဒိဒၣ်ဝဲန့ၣ် ဘၣ်ဂ့ၤမး အါတက့ၢ်န့ၣ် အဝဲသ့ၣ်အတၢ်ကတိၤဒိသ့ၣ်တဖၣ်န့ၣ်ဘၣ်လီၤ. ကတိၤဒိဝဲဒ်လဲၣ်န့ၣ် တၢ်လၢပှၤပာ်မံသးန့ၣ် တဲဝဲဒၣ် နမ့ၢ်ကိးနီၣ်သးနာ်က့ တနီၣ်သးဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ညါလီၤ အဝဲတမံဘၣ် အဝဲပာ်မံသး. သနာ်က့န့ၣ် နမၤမနုၤလဲၣ် နတဲမနုၤလဲၣ်န့ၣ် အဝဲနၢ်ဟူဝဲ အဝဲသ့ၣ်ညါဝဲ. ဒီးတၢ်ကတိၤဒိတခါအံၤန့ၣ် ယကွၢ်လီၤဂာ်ဘၣ်ယၤ လိၤလိာ်သးဒီး တၢ်ဆၢကတီၢ်တၢ်အိၣ်သးခ့ခါခဲအံၤ ဆၢကတီၢ်ခဲခဲအံၤန့ၣ် ပမ့ၢ်ကွၢ်ကဒါက့ၤန့ၣ် မ့ၢ်ဆၢကတီၢ်တခါလၢ ပှၤလၢမၤသကိးဒီးဒုၣ်ဒါ လၢဘၣ်တၢ်သ့ၣ်ညါအီၤလၢ NCA သ့ၣ်တဖၣ်န့ၣ် တၢ်ဆၢကတီၢ်တုၤလၢအဝဲသ့ၣ် ဘၣ်မံနီၣ်သးလံမး ဘၣ်မံဂဲၤထၢၣ်လံ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တမံမ့ၢ်တဂဲၤထၢၣ်ဘၣ်တသ့လၢၤဘၣ် တၢ်ဆၢကတီၢ်တုၤအိၣ်အဝဲသ့ၣ်လၢကဘၣ်ဂဲၤထၢၣ်လံ. အဃိန့ၣ် အဝဲသ့ၣ်ပာ်မံသးတဘူၣ်လၢၤဘၣ်. လၢဂ့ၢ်လၢပျၢၤန့ၣ် အဝဲသ့ၣ် ပာ်မံသး ပှၤတသ့ၣ်ညါလၢပာ်မံသးဘၣ် ပှၤသ့ၣ်ညါလၢအဝဲသ့ၣ်မံနၢ်တုၤလီၤလီၤ. ပှၤတသ့ၣ်ညါလၢပာ်မံသးဘၣ်. မ့ၢ်တုၤလၢဆၢကတီၢ်ခဲခဲအံၤန့ၣ် အဝဲသ့ၣ်တမ့ၢ်ပာ်မံသးလၢၤဘၣ် အဝဲသ့ၣ် မံဂဲၤဆၢထၢၣ် မံနီၣ်သးအနီၢ်ကီၢ်ကီၢ်လီၤ. ဘၣ်မနုၤလဲၣ်န့ၣ် တၢ်ပာ်မံသးအကသံၣ်ပၢၢ်ဒီးလံမး. တၢ်လၢယအဲၣ်ဒိးပဲာ်ထံနီၤဖးပၠးဝဲဒၣ်ပှၤ ကွၢ်တၢ်ဖိလၢကလံၤကျါ ယပှၤကလုာ်ကညီဖိကမျၢၢ်သ့ၣ်တဖၣ် ဒ်သိးကသ့ထိၣ်သတြီၤဝဲတၢ်အိၣ်သးဒီးတၢ်မၤအသးသ့ၣ်တဖၣ်န့ၣ် မ့ၢ်ဧါတမ့ၢ်ဧါန့ၣ် ပကွၢ်က့ၤလၢအပူၤကွံာ်န့ၣ်လၢ အပူၤကွံာ်န့ၣ် ဒ်သိးလၢသုးက့လွံၢ်တကပၤန့ၣ် လၢ သုးခိၣ်အဲၣ်ခွံတဂဲၤဆၢထၢၣ် တီခိၣ်ရိၣ်မဲဒီးဘၣ်ဃးဒီး KNDO သုးရ့ၣ်လီၤဆီဒံးဘၣ်န့ၣ် လၢသုးက့လွံၢ်ဟီၣ်ကဝီၤပူၤန့ၣ် တၢ်အိၣ်သးမနုၤမးတဆီတလဲဘၣ် ပှၤသ့ၣ်တဖၣ်န့ၣ် အိၣ်ဒၣ် မၤမုၢ်ကျိၤဝဲၤကွာ်ဒီးဒုၣ်ဒါ လဲၤဒ်သိးအိၣ်ဒ်သိး အီသကိးအီသကိးဒ်သိးဒ်သိးလီၤ. နာ်က့တုၤမ့ၢ်လၢသုးခိၣ်အဲၣ်ခွံ ဂဲၤဆၢထၢၣ်တီခိၣ်ရိၣ်မဲဒီးဒုးအိၣ်ဝဲဒၣ် KNDO သုးရ့ၣ်လီၤဆီတဘျီဃီန့ၣ် အဝဲသ့ၣ်နာ်က့န့ၣ် အဝဲသ့ၣ်မံပၢၢ်ဒီးမး အဝဲသ့ၣ်မံပၢၢ်ဒီး ဃုထီၣ်ကျဲလၢကဘၣ်ကူၣ်ထီၣ်ဖးလီၤမနုၤမနုၤ ဒ်သိးလၢအပူၤကွံာ်န့ၣ် အဝဲသ့ၣ်အကွဲးကလံၣ်တခါန့ၣ်တအိၣ်လၢၤဘၣ်. တုၤမ့ၢ်သုးခိၣ်အဲၣ်ခွံသ့ၣ်ဂဲၤဆၢထၢၣ်ဒီး အဝဲကွဲးကလံၣ်န့ၣ် ဟဲပိာ်ထီၣ်ဒၣ်က့ၤ ဒ်သိးဒီးခဲအံၤဒုးအိၣ်ဒီးကဝဲဒၣ် 3 နံၣ်ပၢၤကိးဂၤ လၢကခီတြီဆၢက့ၤဝဲဒၣ်ဒူသဝီတၢ်လီၢ်တၢ်ကျဲအနီၢ်ကီၢ်န့ၣ် တၢ်အိၣ်သးအနီၢ်ကီၢ်ကီၢ်န့ၣ် လၢဘၣ်တၢ်သ့ၣ်ညါအီၤလၢ ကခီတြီဆၢဒီသဒၢက့ၤဝဲဒၣ် အဝဲ သုးခိၣ်အဲၣ်ခွံအတၢ်ဂဲၤဆၢထၢၣ်တဘျီညါအံၤ ဒ်န့ၣ်အသိးန့ၣ် ဘၣ်ထွဲလီၤက့ၤသးဒီး ပမ့ၢ်က့ၤကွၢ်ကဒါက့ၤလၢ အဝဲန့ၣ် KNU NCA တကပၤနာ်က့ ကန့ၣ်လီၤ လီၤဂာ်ဒ်န့ၣ်လီၤ. ခဲခဲန့ၣ် ပမ့ၢ်ကွၢ်က့ၤ ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ် အိၣ်မံခ့မံသပ့ၤဒ်သိးလၢအပူၤကွံာ်န့ၣ်တသ့လၢၤဘၣ်. သ့ၣ်ညါဝဲလၢအကျဲကတၢၢ်လံ လဲၤတဖျိလၢၤဘၣ်, မ့ၢ်တမၤတၢ်နီတမံၤမံၤဘၣ်တသ့ဘၣ်အဃိန့ၣ်န့ၣ် ခဲခဲအံၤန့ၣ် ဃုထီၣ်ဝဲကျဲဒ်သိးဒီး ဒ်သိးအဝဲသ့ၣ်လဲၤဆူညါကသ့, ဒ်သိးသုတဖျါလၢအဝဲန့ၣ် ကမျၢၢ်ထံဖိကီၢ်ဖိသု တထံၣ်အဝဲသ့ၣ်လၢ ကမူးကမၣ်တဂ့ၤန့ၣ် အတၢ်ရဲၣ်တၢ်ကျဲၤန့ၣ်အိၣ် ဒီးအဒိၣ်ကတၢၢ်တခါန့ၣ်လၢ ထၢထီၣ်ကွံာ်သုးခိၣ်နၢၤဒါလၢသုးခိၣ်ကျၢၢ်အလီၢ်, အန့ၣ် ဆိကမိၣ်ဝဲဒၣ်လၢထၢဒီးသုးခိၣ်ကျၢၢ်နၢၤဒါလၢသုးခိၣ်ကျၢၢ်အလီၢ်ဝံၤန့ၣ် ဆိကမိၣ်ဝဲလၢသုးခိၣ်ကျၢၢ်နၢၤဒါန့ၣ် ကအိၣ်လၢကမျၢၢ်ဖိတဂၤအလီၢ်လီၤ. တဟူးတဂဲၤတဖံးတမၤနီတမံၤမံၤလၢၤဘၣ်. ဝံၤအလီၢ်ခံန့ၣ် အဝဲသ့ၣ်ဆိကမိၣ်ပာ်လံ, ဆိကမိၣ်ဝဲဒၣ်လၢအတၢ်ရဲၣ်တၢ်ကျဲၤန့ၣ် အောင်မြင်လံ. ထၢဒီးသုးခိၣ်ကျၢၢ်နၢၤဒါမ့ၢ်ဝံၤန့ၣ် ပှၤလၢအကဂဲၤဆၢထၢၣ်လၢကဟူးဂဲၤဒ်သိးသုးခိၣ်ကျၢၢ်နၢၤဒါလၢအကထီဒါဝဲဒၣ်ဒုၣ်ဒါလၢအကဒုးတြီဆၢဝဲဒၣ်ဒုၣ်ဒါန့ၣ် မ့ၢ်အိၣ်ဖျါဒံးလၢအဝဲသ့ၣ်မဲာ်ညါတဂၤဂၤန့ၣ် ကမ့ၢ်မတၤဂ့ၤမတၤဂ့ၤန့ၣ် ကမၤဝဲဒ်သိးဒီးမၤသုးခိၣ်ကျၢၢ်နၢၤဒါန့ၣ်လီၤ. အတၢ်ရဲၣ်တၢ်ကျဲၤန့ၣ်အိၣ်ဒ်န့ၣ်, ထၢဒီးသုးခိၣ်ကျၢၢ်နၢၤဒါမ့ၢ်ဝံၤန့ၣ် ကထၢဒီးသုးခိၣ်ကျၢၢ်ဘီကၠီၣ်ဟဲလီၤ ဖုဘီလီၤ. ထၢဒီးဖုဘီမ့ၢ်ဝံၤန့ၣ် ပှၤခံဂၤအံၤမ့ၢ်လီၤလံန့ၣ် အတၢ်ရဲၣ်တၢ်ကျဲၤန့ၣ် အောင်မြင်လံ. အတၢ်ရဲၣ်တၢ်ကျဲၤန့ၣ် လ့ထီၣ်ပှဲၤဒီးကဲထီၣ်လိၣ်ထီၣ်လံ. ခီဖျိလၢ တၢ်ရဲၣ်တၢ်ကျဲၤဃီတလဲၤသးဒ်သိးဒီးအဝဲသ့ၣ်ဆိကမိၣ်ပာ်စၢၤဘၣ်အဃိန့ၣ်န့ၣ် ခဲခဲန့ၣ် အဝဲသ့ၣ်ပာ်မံသးတသ့လၢၤဘၣ်, အဝဲသ့ၣ်မံပၢၢ်ထီၣ်လံ. အဝဲသ့ၣ်မံပၢၢ်ထီၣ်လံ. အဃိန့ၣ် တၢ်အိၣ်သးတၢတပတီၢ်လၢ ယဘၣ်သးပဲာ်ထံနီၤဖးပၠးဝဲဒၣ် တၢ်ကတိၤဒိတဘီလၢပှၤသူၣ်က့သးပှၢ်တဲဝဲဒၣ် တၢ်လၢပှၤပာ်မံသးန့ၣ် နကိးတနီၣ်သးဘၣ်. နာ်သက့န့ၣ် ပှၤကမၤမနုၤလဲၣ် ပှၤတဲမနုၤလဲၣ်န့ၣ် နၢ်ဟူဝဲခဲလၢာ်လီၤ, သ့ၣ်ညါဝဲခဲလၢာ်လီၤ. တုၤလၢတၢ်တခါလၢတကြၢးလၢၤဘၣ်န့ၣ် အဝဲသ့ၣ်ပာ်မံသးတသ့လၢၤဘၣ်. ခဲခဲန့ၣ် တၢ်အိၣ်သးတကတီၢ်န့ၣ် အဝဲအိၣ်ဖျါထီၣ်ဒ်န့ၣ် လၢပှၤထိၣ်လီၤဝဲဒၣ်စုမုၢ်ကျၢၢ်လၢ KNU ခိၣ်နၢ်လၢဘၣ်တၢ်သ့ၣ်ညါအီၤလၢ NCA ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ပာ်မံသးတသ့လၢၤဘၣ်. ခဲခဲန့ၣ် NCA ခိၣ်နၢ်သ့ၣ်တဖၣ်န့ၣ် အတၢ်မုၢ်လၢ်လၢအကျဲကတၢၢ်အဃိန့ၣ် အဝဲသ့ၣ်မံနီၣ်သးလံ. အဃိန့ၣ် ကမျၢၢ်ဒီးပှၤ အဝဲန့ၣ် ကမျၢၢ်လၢ စံးလီၤသးလၢအဝဲကဲဝဲဒၣ်ပှၤကညီဖိသ့ၣ်တဖၣ်န့ၣ် လၢယသးန့ၣ်မ့ၢ်ဒၣ်ကညီအသးသွံၣ် မ့ၢ်ကညီအသွံၣ်လီၤသ့ၣ်တဖၣ်န့ၣ် သုကဘၣ်ကွၢ်ထံကွၢ်ဆး တၢ်အိၣ်သးတခါအံၤ တၢ်ဘၣ်ဖဲလဲၣ် တၢ်ကမၣ်ဖဲလဲၣ် တၢ်ကြၢးဖဲလဲၣ် တကြၢးဖဲလဲၣ်န့ၣ် တလိၣ်လၢသုကမၢကမၣ်ဘၣ်. တၢ်တၢတခါလၢ တၢ်ကတိၤဒိတၢတခါလၢယပဲာ်ထံနီၤဖးပၠးသု, တၢ်ခံခါတခါလၢယကကတိၤဒိပၠးသုန့ၣ် အဝဲပှၤသူၣ်က့သးပှၢ်ကတိၤဒိ တၢ်ခံခါတခါတဲဝဲဒ်အံၤ, တၢ်လၢပှၤသးပှၢ်မ့ၢ်ဆွဲကၠူတၢ်န့ၣ် ပှၤဖိသၣ်တဲတန့ၢ်ဘၣ်. အခီပညီစံးတၢ်န့ၣ် ပှၤသးပှၢ်အနၢ်မ့ၢ်က့ၢ်န့ၣ် ပှၤဖိသၣ်တဲနာ်က့တန့ၢ်ဘၣ်. ပှၤဖိသၣ်အနၢ်မ့ၢ်က့ၢ် ပှၤဖိသၣ်မ့ၢ်လီၤတၢ် မ့ၢ်ဆွဲကၠူတၢ်ခီန့ၣ် ပှၤသးပှၢ်တဲန့ၢ်မး. အခီပညီအဲၣ်ဒိးတဲဝဲန့ၣ် ပှၤသးပှၢ်မ့ၢ်ဆွဲကၠူတၢ်ဒီး ပှၤဖိသၣ်တဲတန့ၢ်ဘၣ်. အခီပညီစံးတၢ်န့ၣ် ပှၤသးပှၢ်အနၢ်မ့ၢ်က့ၢ် မ့ၢ်တပိာ်ကျဲဘၣ်န့ၣ် ပှၤဖိသၣ်လဲၤတြီ ပှၤဖိသၣ်လဲၤသိၣ်လဲၤတဲနာ်က့တန့ၢ်ဘၣ်. အတၢ်မၤအိၣ်န့ၣ် မၤဒၣ်အတၢ်လီၤ. အဲၣ်ဒိးတဲဝဲဒ်န့ၣ်, ဒီးတၢ်အိၣ်သးတၢ်ကတိၤဒိတခါန့ၣ် လဲၤဖီၣ်မံလိာ်သးဒီးတၢ်အိၣ်သးဆၢကတီၢ်ခံခါခဲအံၤလၢ ဘၣ်ဃးဒီး ခိၣ်နၢ်လၢ ထိၣ်လီၤစုမုၢ်ကျၢၢ်ဘၣ်ဃးဒီး KNU NCA အခိၣ်အနၢ်သ့ၣ်တဖၣ်အတၢ်လဲၤကျဲအတၢ်အိၣ်သး ဘၣ်မနုၤအဃိလၢယဘၣ်တဲဒ်န့ၣ်လဲၣ်န့ၣ် ပက့ၤထိၣ်သတြီၤကွၢ်ဒၣ်က့ၤတၢ်အိၣ်သးန့ၣ် ပှၤလၢလဲၤထိၣ်လီၤ NCA သ့ၣ်တဖၣ်န့ၣ် လဲၤထိၣ်လီၤဒီးဝဲဖဲအသး ဒီးကလဲၤလၢ ဒုၣ်ဒါအဝဲမၤလီၤအဝဲသ့ၣ်ပှ့ၤဘျီလဲၣ် လဲၤဒၣ်ဝဲဖဲအသး ဒီးမၤမနုၤမၤမတၤ မၤဒၣ်ဝဲဖဲအသး ဟဲက့ၤဒီး တပာ်ဖျါတၢ်န့ၢ်ထံဖိကီၢ်ဖိဘၣ်. ထံဖိကီၢ်ဖိ ဒီးကမျၢၢ် ဒီးပှၤမၤတၢ်ကစီၣ်သန့သ့ၣ်တဖၣ် ဒီး ခိၣ်နၢ်သရၣ်သမါလၢအိၣ်ဒီး တၢ်သ့တၢ်ဘၣ်လၢ သ့ၣ်ညါပဲာ်ထံနီၤဖးဒီးကွၢ်ထံကွၢ်ဆးတၢ်သ့ၣ်တဖၣ်န့ၣ် တဲနာ်က့တန့ၢ်ဘၣ်. တဲနာ်က့တန့ၢ်ဘၣ်. တၢ်လၢပှၤသးပှၢ်အနၢ်မ့ၢ်က့ၢ်န့ၣ် ပှၤဖိသၣ်မ့ၢ်လဲၤတဲနာ်က့ ပှၤဖိသၣ်ဘၣ်တီလီၤ. ပှၤဖိသၣ်အနၢ်မ့ၢ်က့ၢ်ခီန့ၣ် ပှၤသးပှၢ်တဲမ့ၢ်တန့ၢ်ဘၣ်န့ၣ် ပှၤသးပှၢ်ဆဲးဒူဆဲးဟ့သး ပှၤသးပှၢ်လဲၤတီၢ်အဝဲန့ၣ်လီၤ. နာ်က့မ့မ့ၢ်လၢပှၤသးပှၢ်အနၢ်မ့ၢ်က့ၢ်ဒီးမ့ၢ်ဆွဲကၠူတၢ်ခီန့ၣ် ပှၤဖိသၣ်လဲၤတဲနာ်က့တန့ၢ်ဘၣ်. ဒ်န့ၣ်အသိးန့ၣ် ခဲခဲန့ၣ် တၢ်အိၣ်သးန့ၣ် ပှၤသူၣ်က့သးပှၢ်ခိၣ်နၢ်သ့ၣ်တဖၣ်န့ၣ် အတၢ်မၤသကိးဒီးဒုၣ်ဒါန့ၣ် ထံဖိကီၢ်ဖိဒီးကမျၢၢ် ကအုကကွါဒီး ပာ်ဖျါဒီးဟ့ၣ်ဒီးတၢ်ထံၣ်ပဲာ်ထံနီၤဖးတြီ ဒ်သိးဒီးကဟဲက့ၤပာ်ဖှိၣ်မၤသကိးက့ၤတၢ် ဟဲက့ၤအိၣ်ဃူအိၣ်ဖိးက့ၤ တဲထဲလဲၣ်တဲတဲနာ်က့တန့ၢ်ဘၣ်. အဃိန့ၣ်န့ၣ် ပှၤသးပှၢ်အတၢ်ကတိၤဒိသ့ၣ်တဖၣ်န့ၣ် အါတက့ၢ်န့ၣ်ဘၣ်ထွဲဘၣ်. အဃိန့ၣ် ခဲခဲန့ၣ် ယသးအိၣ်ဟဲပဲာ်ထံနီၤဖးပၠးဘၣ်ဃးဒီးတၢ်အိၣ်သးတကတီၢ်အံၤလၢ တၢ်ကတိၤဒိခံခါ, ဒီးလၢအကတၢၢ်တခါန့ၣ် ကတိၤဒိဝဲဒ်အံၤ တၢ်လၢ ဆီခိၣ်ပှၢ်န့ၣ် တဲဝဲဒၣ် မ့ၢ်ဃၣ်နာ်က့တကိးပသူဘၣ် တဲဝဲဒၣ်. တၢ်လၢဆီခိၣ်ပှၢ်န့ၣ် မ့ၢ်ကၠီၤလိာ်သးဒီး ဆီဖါပျိ ဆီဖါဖိဒိၣ်ထီၣ်သီသီန့ၣ် အဝဲမ့ၢ်ရှုံး အဝဲမ့ၢ်ဃၣ်နာ်က့န့ၣ် တကိးပသူဘၣ်. အခီပညီန့ၣ် တဲဒီး ပ ပာ်ဖျါဝဲလၢအဝဲရှုံးဘၣ်. တၢ်အိၣ်သးတၢ်ကတိၤဒိတဘီဝံၤနာ်က့ ယကွၢ်အီၤက့ၤထိၣ်သတြီၤတၢ်က့န့ၣ် လီၤဂာ်ဒ်သိးဒီး ဆၢကတီၢ်မုၢ်မဆါခဲကနံၣ်အံၤလၢပခိၣ်ပနၢ်သ့ၣ်တဖၣ် အတၢ်ပၢတၢ်ပြးဒီးအတၢ်လဲၤကျဲတကတီၢ်ညါအံၤန့ၣ် လီၤဂာ်ဘၣ်ယၤဒ်သိးဒီး တၢ်ကတိၤဒိတဘီဝဲန့ၣ် ယက့ၤထိၣ်သတြီၤတၢ်က့န့ၣ် လၢယနီၢ်တဂၤဒီးယတၢ်ပဲာ်ထံနီၤဖးန့ၣ် ယကွၢ်လီၤဂာ်ဘၣ်ယၤဒ်န့ၣ် ဘၣ်မနုၤဃိလဲၣ်န့ၣ် ဆီခိၣ်ပှၢ်န့ၣ်မ့ၢ်ဃၣ်နာ်က့န့ၣ် တကိးပသူဘၣ်. တၢ်အိၣ်သးခဲခဲအံၤန့ၣ် ပသ့ၣ်ညါလံ. ခိၣ်နၢ်လၢအဝဲန့ၣ် ဘၣ်တၢ်သ့ၣ်ညါအီၤလၢ KNU NCA သ့ၣ်တဖၣ်န့ၣ် အတၢ်ဖံးတၢ်မၤ အတၢ်လဲၤကျဲ တဘၣ်လၢၤဘၣ် ကမၣ်လံ. နာ်က့န့ၣ် ကမၣ်လံသ့ၣ်ညါဝဲသ့ၣ်လံ ထံဖိကီၢ်ဖိကအုကစွါန့ၣ် ထံၣ်ဝဲနၢ်ဟူဝဲသ့ၣ်ညါဝဲ နာ်က့န့ၣ် ဘၣ်မနုၤဃိလၢတဃၣ်ကဒါက့ၤအသးဘၣ်ဒီး ဟဲက့ၤပီၢ်ယၢ်လီၤက့ၤသးဒီး မၤသကိးက့ၤတၢ်ဘၣ်လဲၣ်န့ၣ် အဝဲသ့ၣ်တအဲၣ်ဒိးပာ်ဖျါဝဲလၢအဝဲသ့ၣ်အတၢ်ဖံးတၢ်မၤအံၤကမၣ်ဘၣ်. အဝဲသ့ၣ်တအဲၣ်ဒိးပာ်ဖျါဝဲလၢအဝဲသ့ၣ်တၢ်ဖံးတၢ်မၤအံၤ လဲၤကျဲကမၣ်လံ တဘၣ်လၢၤဘၣ်န့ၣ် တဘၣ်သးပာ်ဖျါဝဲဘၣ်. သံဂ့ၤမူဂ့ၤန့ၣ် သံသံမူမူန့ၣ် အဲၣ်ဒိးဂုာ်ကျဲးစၢးဒၣ်ဝဲတုၤလၢ မ့ၢ်သံကသံဒၣ်ဝဲ, မ့ၢ်ဃၣ်ကဃၣ်ဒၣ်ဝဲ, လၢတဘၣ်သးပာ်ဖျါဝဲလၢအဝဲသ့ၣ်ကမၣ်ဘၣ်. တအဲၣ်ဒိးပာ်ဖျါဝဲလၢအဝဲသ့ၣ်ဃၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် ဆၢကတီၢ်မုၢ်မဆါတုၤဒၣ်လဲာ်ခဲခဲအံၤန့ၣ် တၢ်အိၣ်သးတဆီတလဲ တဆီတလဲဘၣ်. လၢတၢ်န့ၣ်အဃိန့ၣ် တၢ်အိၣ်သးတကတီၢ် ယကွၢ်လီၤဂာ် တၢ်အိၣ်သးဒ်သိးဒီးပှၤသးပှၢ်ကတိၤဒိဝဲဆီခိၣ်ပှၢ်န့ၣ် ဃၣ်နာ်က့န့ၣ် တကိးပသူဘၣ်. အခီပညီ တအဲၣ်ဒိးတဲဖျါထီၣ်ဝဲဒၣ်လၢအကမၣ်ဘၣ် အဃၣ်ဘၣ်အဃိန့ၣ်န့ၣ် တၢ်အိၣ်သးတကတီၢ်ဝံၤ တၢ်ကတိၤဒိသၢဘီ ဒီးတၢ်ပဲာ်ထံနီၤဖး လၢယပဲာ်ထံနီၤဖးလၢ ဒၢတဘီဒီးတၢ်ကတိၤဒိသၢဘီဝဲန့ၣ် ယဃ့ကညးဘၣ်လၢ ကမျၢၢ်ပှၤဒိကနၣ်တၢ်ဖိကီၢ်ပူၤကီၢ်ချၢခဲလၢာ် လၢသုကနၣ်ယတၢ်တဲအံၤဘၣ်အဃိဒီး ပကတဲသုတူၢ်လိာ်သ့တဂ့ၤ. ယဘၣ်သးလၢသုပဲာ်ထံနီၤဖးယတၢ်ကတိၤဒိဝဲအံၤဒီး တၢ်အိၣ်သးလၢယပာ်ဖျါထီၣ်တၢတခါဘၣ်ဃးဒီး အဝဲန့ၣ် KNDO အသုးရ့ၣ်ခိၣ်သ့ၣ်တဖၣ် စးထီၣ်လၢသုးက့တၢဒီးတုၤလၢသုးက့နွံအတၢ်ပာ်ဖျါထီၣ်အတၢ်အိၣ်သးဝဲန့ၣ် သုကပဲာ်ထံနီၤဖးအီၤဒ်လဲၣ်, သုကကွၢ်ထံကွၢ်ဆးအီၤဒ်လဲၣ်. KNDO အသုးရ့ၣ်ခိၣ်သ့ၣ်တဖၣ် စးလၢသုးက့တၢတုၤလၢသုးက့နွံအတၢ်ပာ်ဖျါန့ၣ်န့ၣ် တဲဝဲဒၣ် ပဝဲသ့ၣ်အံၤန့ၣ် ပကအိၣ်ဒၣ်လၢ လီၢ်ခၢၣ်သးအတၢ်တီခိၣ်ရိၣ်မဲပှၤအဖီလာ်လီၤ. အဝဲသ့ၣ်အလီၢ်ခၢၣ်သးအခိၣ်အနၢ်သ့ၣ်တဖၣ်န့ၣ်မတၤလဲၣ်. မ့ၢ်ဒၣ်ပှၤမၤ NCA မ့ၢ်ဒၣ်ပှၤမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ်လီၤ. အဃိန့ၣ် အဝဲသ့ၣ်မ့ၢ်ဒိးပၢဒီးဆှၢလီၤသဒၣ်သးဒီး အဝဲအသ့ၣ်အလီၢ်ခၢၣ်သးအခိၣ်အနၢ်အတၢ်တီခိၣ်ရိၣ်မဲအဝဲသ့ၣ်န့ၣ်န့ၣ် အဝဲသ့ၣ်ကအိၣ်ဒၣ်လၢဒၣ် NCA အတၢ်တီခိၣ်ရိၣ်မဲအဖီလာ်လီၤ. ဒီးဝံၤဒီးတဲဝဲဒၣ် အဝဲသ့ၣ်ကဒိးပၢဆှၢလီၤဒၣ်အသးဒီး အဝဲန့ၣ် သးဝးခး အတၢ်တီခိၣ်ရိၣ်မဲအဖီလာ်လီၤ. တၢ်လၢသးဝးခးန့ၣ် ခီပညီန့ၣ် သုးဝဲၤလီၢ်ခိၣ်သ့ၣ်, တၢ်လၢသုးဝဲၤလီၢ်ခိၣ်သ့ၣ်ခီန့ၣ် အကမ့ၢ်မတၤတဂၤလဲၣ်န့ၣ် အမ့ၢ်ဒၣ်ဖုသုးခိၣ်ကျၢၢ်ကၠီၤန့ၣ်, ဖုသုးခိၣ်ကျၢၢ်ကၠီၤန့ၣ်ဒီးဖုအန့ၣ် တၢ်ဒီသဒၢဝဲၤကျိၤခိၣ် ဖုသုးခိၣ်ကျၢၢ် Roger K အဝဲသ့ၣ်မ့ၢ်အိၣ်ဒၣ်ဖဲဖဲန့ၣ်ခီဒီး မ့ၢ်ဒၣ်ပှၤသ့ၣ်တဖၣ်လၢအိၣ်လၢ NCA အခိၣ်အနၢ်လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်အတၢ်တီခိၣ်ရိၣ်မဲအဖီလာ်လီၤ. မ့မ့ၢ်ဒ်န့ၣ်ခီန့ၣ် ပသ့ၣ်ညါလံတၢ်အိၣ်သးဝံၤ တလိၣ်လၢပကမၢကမၣ်ဘၣ်. ပကသံကွၢ်လီၤလၢပနီၢ်ကစၢ်သးခီ, ဆၢကတီၢ်ခဲခဲအံၤ မ့မ့ၢ်ယၤန့ၣ် ယကအိၣ်လၢ ပှၤလၢမၤသကိးတၢ်ဒီးဒုၣ်ဒါတဖုအတၢ်တီခိၣ်ရိၣ်မဲယၤအဖီလာ်ဧါ, မ့တမ့ၢ်ဘၣ်ခီန့ၣ် ယကအိၣ်လၢ ပှၤလၢ အတမၤသကိးဒီးဒုၣ်ဒါဘၣ်သ့ၣ်တဖၣ် ကတီခိၣ်ရိၣ်မဲယၤဒီးကဆှၢယၤခီဧါန့ၣ် အိၣ်ဒီးသန့ၤထီၣ်က့ၤသးလၢပနီၢ်ကစၢ်ဒၣ်ဝဲလီၤ. အန့ၣ်န့ၣ် မ့ၢ်ဒၣ်ယနီၢ်ကစၢ်ဒၣ်ယဲ ယတၢ်ဟဲပဲာ်ထံနီၤဖးဒီးပာ်ဖျါဒီးယတၢ်ထံၣ် ဒ်သိးဒီး ကမျၢၢ်ကီၢ်ပူၤကီၢ်ချၢ ထံဖိကီၢ်ဖိ ယပှၤကလုာ်ကညီဖိသ့ၣ်တဖၣ် ကသ့နီၤဖးဝဲ တၢ်အဘၣ်ဖဲလဲၣ် တၢ်အကမၣ်ဖဲလဲၣ် တၢ်မ့ၢ်ဖဲလဲၣ် တမ့ၢ်ဘၣ်ဖဲလဲၣ် ဒ်သိးနီၤဖးဝဲကဘၣ်န့ၣ် မ့ၢ်ဒၣ်ယတၢ်ဟဲပာ်ဖျါထီၣ်န့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤဒ်အံၤလီၤ. တၢ်အိၣ်သးတကတီၢ်အံၤန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပဲာ်ထံနီၤဖးဝဲ တၢ်အိၣ်သးတကတီၢ်အံၤ လီၤဂာ်ဒ်သိးဒီး မၤသးဒ်သိးဒီး ကါဖးဒိၣ်တခိၣ်လဲၤလၢမဲာ်ညါဒီး ကါဖိလဲၤလၢခံခီန့ၣ် လဲၤဝဲတဖျိဘၣ် လဲၤဝဲတသ့ဘၣ်. ဘၣ်လဲၤကရူၢ်ရူၢ်ကရူၢ်ရူၢ် ကရၢ်ကရၢ်လၢကါဖးဒိၣ်လီၢ်ခံန့ၣ် ကဘၣ်သးလဲၤတုၤလၢအချ့ဒီးလဲၤဝဲတုၤတသ့ဘၣ်, ကထီၣ်ဘျီဝဲဒီးထီၣ်ဘျီဝဲတသ့ဘၣ်. လၢတၢ်အိၣ်သးလၢတၢ်ကတိၤတၢ်ပဲာ်ထံနီၤဖးတခါအံၤအဖီခိၣ်န့ၣ် ယသးအိၣ်ဟဲ ထိၣ်သတြီၤပၠးဒၣ်က့ၤတၢ်အိၣ်သးဒ်အံၤ, လၢတၢ်အိၣ်သးတကတီၢ်အံၤန့ၣ် တၢ်အိၣ်သးလီၤဂာ်ဘၣ်ယၤဒ်အံၤ, တၢ်အိၣ်သးခဲခဲအံၤန့ၣ် ယကွၢ်လီၤဂာ် မ့မ့ၢ် ယကွၢ်လီၤဂာ်ဘၣ်ယၤလၢ ပအိၣ်လၢ freeway အဖီခိၣ်လံမး, ပအိၣ်လၢ freeway အဖီခိၣ်လံ. ပတအိၣ်လၢကါဖးဒိၣ်အလီၢ်ခံလၢ ပထီၣ်ဘျီထီၣ်ဘျီတသ့လၢၤဘၣ်, တမ့ၢ်လၢၤဘၣ်. တၢ်အိၣ်သးတုၤဃီၤလၢပအိၣ်လၢ freeway အဖီခိၣ်လံ. တၢ်လၢ freeway စံးတၢ်န့ၣ် ကျဲအိၣ်ဝဲဒၣ်ယဲၢ်ဘိ, ကျဲယဲၢ်ဘိန့ၣ် နလဲၤလၢအံၤ နလဲၤမ့ၢ်တဖျိဘၣ်, မ့ၢ်နီၣ်ဒီးကါဖးဒိၣ်န့ၣ် နကွၢ်တၢ်အိၣ်သး, နဆ့ဃီၤက့ၤလၢအံၤတဘိ, နထီၣ်ဒၣ်က့ၤ နကွၢ်နလဲၤမ့ၢ်တဖျိဘၣ်, နဆ့ဃီၤဒၣ်က့ၤဒီးလၢအံၤတဘိနလဲၤ, အဝဲအခီပညီန့ၣ် ကျဲလၢနကထီၣ်ဘျီ ကျဲလၢနကလဲၤန့ၣ် အခီပညီန့ၣ် နလဲၤအီၤဖျိနလဲၤအီၤသ့လီၤမး. တၢ်အိၣ်သးတကတီၢ်ညါအံၤန့ၣ် ယထိၣ်သတြီၤပၠးဝဲဒၣ်ပှၤသူၣ်ဘီၣ်သးစၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, အိၣ်ဒီးတၢ်ဆိကမိၣ်လၢအဂ့ၤသ့ၣ်တဖၣ်, အိၣ်ဒီးတၢ်သူၣ်ဆးသးဆးသ့ၣ်တဖၣ်န့ၣ်, တၢ်ဆၢကတီၢ်တကတီၢ်အံၤ တမ့ၢ်လၢပကဘၣ်အိၣ်လၢကါဖးဒိၣ်တခိၣ်န့ၣ် အလီၢ်ခံတဘိယူၢ်ဃီဒီးတစူၤသးညါလၢၤဘၣ်. တၢ်ဆၢကတီၢ်တုၤအိၣ်ပှၤလၢပကဘၣ် ပအိၣ်လၢ freeway အဖီခိၣ်လၢပကဘၣ်ထီၣ်ဘျီဝဲဒၣ်ကါဖးဒိၣ်, ဒီးပကဘၣ်ဃ့ၢ်ဃီၤဆူ ပတၢ်မၤလိာ်အဂီၢ်, ပကဘၣ်ဃ့ၢ်ဃီၤဆူပဟံၣ်အဂီၢ်, ပကဘၣ်ဃ့ၢ်ဃီၤဆူပတၢ် ပဖီတၢၣ်မး အခီပညီတၢ်လၢပဆၢတုၤအလီၢ်န့ၣ် တၢ်ပကတဲလၢတၢ်ခွဲးတၢ်ယာ်မ့ၢ်ဂ့ၤ တၢ်အိၣ်သးမ့ၢ်ဂ့ၤ တုၤအိၣ်ပှၤလၢ ပကဘၣ်ထီၣ်ဆူညါ ဃ့ၢ်တၢ်ဆူညါလံမး အခီပညီန့ၣ် တၢ်အိၣ်သးယဒိလီၤပၠးဝဲဒၣ်ပှၤ ပကတဲသူၣ်ဘီၣ်သးစၢ်သ့ၣ်တဖၣ်လၢပလီၤဂာ်ဒ်သိးပအိၣ်လၢ freeway အဖီခိၣ်လံမး. လၢတၢ်န့ၣ်အဃိန့ၣ် ဘၣ်မနုၤအဃိလၢယဘၣ်တဲဒ်န့ၣ်လဲၣ်န့ၣ် မ့တမ့ၢ်တၢ်အိၣ်သးတကတီၢ်ညါအံၤဘၣ်န့ၣ် ပမ့ၢ်အိၣ်ဒီးတၢ်အိၣ်သးလၢအပူၤကွံာ်တကတီၢ်န့ၣ် မၤပတၢ်အိၣ်မူန့ၣ် လီၤဂာ်ဒ်သိးပအိၣ်လၢကါဖးဒိၣ်အလီၢ်ခံလီၤ. ကရုၢ်ကရုၢ် လဲၤဖျိက့ၤဖျိ ကွၢ်မနုၤကွၢ်မုာ်ထီၣ်တဖျိဘၣ်. ခဲခဲအံၤန့ၣ် ခီဖျိလၢတၢ်အိၣ်သးတကတီၢ်အံၤ တုၤအိၣ်လံဒီး တုၤအိၣ်ပှၤလံအဃိန့ၣ် သုးခိၣ်ကျၢၢ်နၢၤဒါ ဒီးပှၤဘၣ်မူဘၣ်ဒါသ့ၣ်တဖၣ် ထံဖိကီၢ်ဖိဒီးကမျၢၢ် တမ့ၢ်သုးခိၣ်ကျၢၢ်နၢၤဒါအဝဲ ဆိကမိၣ်ဒီးအနီၢ်တဂၤ တၢ်ဆိကမိၣ်ဒၣ်ဝဲဒီးဒုးအိၣ်ထီၣ်ဝဲဒၣ် အဝဲကီၢ်သူလ့ၤသုးမုၢ်ဒိၣ်အံၤ လၢအနီၢ်ကစၢ်ဒၣ်ဝဲတဂၤအတၢ်ဆၢတဲာ်အဖီခိၣ်ဘၣ်. ဒုးအိၣ်ထီၣ်ဝဲဒၣ်ဒီးကမျၢၢ်ထံဖိကီၢ်ဖိဒီးခိၣ်နၢ်သရၣ်သမါ တၢ်ကရူၢ်ကရၢအခိၣ်အနၢ်ကကနၣ်ဝံၤမး ဒုးအိၣ်ဒီးကီၢ်သူလ့ၤသုးမုၢ်ဒိၣ်အတၢ်လဲၤကျဲအံၤန့ၣ်န့ၣ် ယဘၣ်သးတဲပၠးပှၤသူၣ်ဘီၣ်သးစၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ဆိကမိၣ်လၢအဂ့ၤသ့ၣ်တဖၣ်ဒ်အံၤ, ကဲ, ပှၤလၢအိၣ်လၢကါဖးဒိၣ်တခိၣ်န့ၣ် အလီၢ်ခံမ့ၢ်မုာ်ဃီဒီး အိၣ် ကဆှၢယၤဖဲလဲၣ်, ကါဖးဒိၣ်တခိၣ်အံၤ ကလဲၤဖဲလဲၣ်, မ့ၢ်ကလဲၤလၢနေပြည်တော်ဧါ, ကလဲၤဆူလဲၣ်, ကလဲၤလၢမင်းအောင်လှိုင်အိၣ်ဧါ, ကလဲၤလၢ ကွၢ်ဖဲကလဲၤ, ယပိာ်အခံမုာ်လီၤ ယကလဲၤဒၣ်လၢကါဖးဒိၣ်တခိၣ်အံၤ အလီၢ်ခံခီလီၤန့ၣ်, ကွၢ်ဖဲပှၤလၢအလဲၤတၢ်ဖိသ့ၣ်တဖၣ်ကအိၣ်ဝဲလီၤ. အန့ၣ်ယတၢ်ပဲာ်ထံနီၤဖးပၠးသု မ့မ့ၢ်ပှၤလၢကွၢ်ဝဲဒၣ် ယမ့ၢ်အိၣ်လၢကါဖးဒိၣ်တခိၣ်အံၤအလီၢ်ခံန့ၣ်, ယကက့ၤလၢယဟံၣ်မ့ၢ်ဂ့ၤ, ယကလဲၤလၢယတၢ်မၤလိာ်မ့ၢ်ဂ့ၤ, ယကလဲၤလၢအဝဲန့ၣ် ယကလဲၤလၢယတၢ်ရဲၣ်တၢ်ကျဲၤတခါခါလၢယကဘၣ်သးလဲၤတုၤအလီၢ်န့ၣ် ယလဲၤတဖျိဘၣ်, ယလဲၤတန့ၢ်လံ, ယလဲၤတသ့ဘၣ်န့ၣ်, ခဲခဲန့ၣ် ပအိၣ်လၢ freeway ဖီခိၣ်လံ. သုန့ၢ်လီၤကျဲလၢအသီဒီးသုထီၣ်ဘျီကျဲ, သုထီၣ်သ့လံ. သုထီၣ်သ့စံးတၢ်န့ၣ် အခီပညီန့ၣ် ပကွၢ်တၢ်အိၣ်သး ပမၤသကိးဒီး NCA အခိၣ်အနၢ်သ့ၣ်တဖၣ်အံၤ ပမၤသကိးဒီးအဝဲသ့ၣ်မ့ၢ်တသ့ဘၣ်န့ၣ် အခီပညီန့ၣ် ကျဲအိးဃိဒီးန့ၢ်ပှၤလၢ ပကမၤသကိးဒီး အဝဲ KN ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army န့ၣ် ပှၤလၢကတီခိၣ်ရိၣ်မဲဒၣ်အိၣ်လံမး အခီပညီဒီး ယၤယမ့ၢ်ကညီဖိတဂၤ ယတၢ်ဘၣ် ယမ့ၢ်တအဲၣ်ဒိးဒုးဘၣ်ထွဲလီၤယသးဒီးဒုၣ်ဒါဘၣ် ဒီး ယဟဲမၤတၢ်ပၢၢ်ဆၢ ယဟဲအၢၣ်လီၤယသးလၢ ယကတီဒီးယပှၤကလုာ် ယကတီဒီးယမူယဒါ ဒီးယထံယကီၢ်, တမ့ၢ်ယဟဲအၢၣ်လီၤသးလၢယက ပှၤမ့ၢ်ထိယၤဒီးကျိၣ်ဒီးစ့ဒီး ယကတီဒီးခိၣ်ဖးလၢ်ဆိလီၤ. မ့တမ့ၢ်ကန့ၣ်ဘၣ်သ့ၣ်တဖၣ်ခီဒီး ပကဃုထီၣ်ကျဲ ပအိၣ်လၢ freeway ဖီခိၣ်လီၤ. ပကဃုထီၣ်ကျဲဒီး ပကထီၣ်ဘျီဝဲဒၣ် ပကတဲလဲၣ် ပှၤလၢပအိၣ်လၢအလီၢ်ခံတမုာ်ဘၣ်သ့ၣ်တဖၣ်န့ၣ် မ့ၢ်ဒၣ်ယတၢ်ဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါ ပဲာ်ထံနီၤဖး ပာ်ဖျါထီၣ်တၢ်အိၣ်သး လၢပှၤလၢအသးတလီၤပလိာ်ဒီးပှၤလၢအမၤသကိးဒီးဒုၣ်ဒါဘၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တမ့ၢ်လၢတၢ်မၢဆူၣ်ဘၣ် ပှၤလၢ ပှၤလၢမ့ၢ်သးအိၣ်မၤသကိးဒီးဒုၣ်ဒါအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးသ့ၣ်တဖၣ်န့ၣ် ပတဲဖဲထဲလဲၣ်တဲတဲန့ၣ် တဲတန့ၢ်ဘၣ်. ပှၤလၢတသ့ၣ်ညါဒံးဘၣ်ဒီး ပတသ့ၣ်ညါဒံးဘၣ်ဒီး ခဲခဲအံၤအဂီၢ်န့ၣ် တၢ်ပဲာ်ထံနီၤဖးအိၣ်ဒီးလံ, တၢ်ကျဲလၢအဟိဒီးသးလၢပကဘၣ်မၤအီၤဒ်လဲၣ်န့ၣ် အိၣ်ဖျါထီၣ်လံ, ပထံၣ်န့ၢ်လံခီဒီး ယဲယမ့ၢ်ကညီဖိလီၤ, ယမၤသကိးဒီးဒုၣ်ဒါန့ၣ် တမ့ၢ်ယတၢ်မၤဘၣ်န့ၣ် ပကနုာ်လီၤမၤသကိးတၢ်ဒီး ပှၤလၢအဂဲၤဆၢထၢၣ်တီခိၣ်ရိၣ်မဲလၢ ပကလဲၤဃီၤတုၤဝဲဒၣ်လၢပတၢ်မၤန့ၢ်က့ၤထံသဘျ့ကီၢ်သဘျ့ အဖီတၢၣ် ကန့ၢ်ဝဲဒၣ်ချ့ချ့န့ၣ် ပကလဲၤသကိးဖဲန့ၣ်န့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါလၢခံကတၢၢ်န့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် မ့ၢ်ယတၢ်ကတိၤလၢခံန့ၣ်လီၤ. တၢ်ဘျုး.